you again. So today I'm going to bring you guys to a rivers, the same place. So today, so as this is Saturday, so we don't have anything to do. Just invite friends to just relax and like kind of camping. So follow me if you want to see what we are doing in our Saturday. နံၤလၢအဂ့ၤ, နံၤလၢအဂ့ၤနီၤ, တနံၤဟဲတီၢ်ကီၢ်လၢစါလံနီၤ, အိၣ်ဒီးလၢထံကျါပူၤဒီးလံ. အံၤန့ၣ်မ့ၢ်ဝဲဒၣ်မုၢ်ဃုနံၤမး, ဘၣ်ဆၣ်တနံၤညါအံၤန့ၣ် ပဟဲအါမး, ပဟဲကးအီၤထီညါ အိၣ်ဘှံးအိၣ်ဆါနီၤ, ဒီးပမိၢ်ကွၢ်ဒီးစါန့ၣ် ဟဲကွၢ်ဒီးစ့ၢ်ကီးနီၤ, တၢ်တနံၤညါပကအိၣ်ဖဲအံၤစီၤနံၤကျၢၤလီၤနီၤ. Okay လဲၤကွၢ်ဒီးစ့ၢ်ကီး. ตอนนี้ก็ทยอยมากันแล้วนะคะ นี่ ဟဲရုရုလီၤဝဲဒၣ်န့ၣ်ဒုး နီၢ်မံ ဟဲတုၤန့ၣ်ဒုးဆဲးလီၤထီလီၤ. မၤကဲထီၣ်မူအူလံ, ယနီၢ်န့ၣ် မၤကဲထီၣ်မူအူလံ, အဝဲဒၣ်န့ၣ်ဟဲဒီးလံ ဘၣ်တဂၤအံၤ, မၤကဲထီၣ်မူအူလံ, တၢ်တနံၤညါပဟဲအါလီၤအံၤ, ဟဲအါ ဟဲကးအီၤထီ, ဟဲကးအီၤ ลูกชิ้น hot dog. တၢ်တနံၤညါပဟဲဒီဒူၣ်နီၤ, วันนี้เรามากันเยอะมากเลยนะคะ นี่มากันหลายๆ คนมากๆ เลยนะคะ ก็ทำกันแต่ละอย่างเนี่ยนะคะ ก็เริ่มเผาถ่านนะคะ นี่เดี๋ยวเราจะมาปิ้งหมูกันนะคะ ခဲခဲန့ၣ် အဝဲဖိသၣ်တဖၣ်န့ၣ် ဟဲဂဲၤထံနီၤ, မုၢ်ဧါ, မုၢ်ဧါ အနၤ, အနၤဖိ, အနၤမုၢ်ဧါ, မုၢ်ဧါ, န့ၣ်, အိ တဲဝဲတမုာ်လၢၤဘၣ်ခဲန့ၣ်, န့ၣ်, ဖိသၣ်တဖၣ်န့ၣ် ဟဲဂဲၤထံလီၤ, အိၣ်ဆ့နဂဲၤမုၢ်ဧါ, အိၣ်ဆ့ สนุกไหมครับ สนุกไหม ไม่ตอบนะจ๊ะ นี่ แต่ละคนคือเท่มากเลยนะคะ ใส่แว่นกันด้วยนะเนี่ย โอ้โห โอ้โห ဟဲဂဲၤထံနီၤ ဖိသၣ်တဖၣ်န့ၣ်, တၢ်တနံၤညါန့ၣ် အိၣ်ဘှံးဒ်အံၤလီၤ အိၣ်စီၤနံၤဒ်အံၤလီၤနီၤ, တတီလီၤလီၤလီၤနီၤ လၢမဟါ တချံန့ၣ် ယလီၤန့ၣ် ဖဲအံၤနီၤ, တၢ်တနံၤညါပဟဲဒီးတတီလီၤလီၤလီၤနီၤ, มาที่เดิมนะคะ ที่เดิมเหมือนคลิปก่อนนะคะ แต่ว่าอาทิตย์นี้นะคะ เรามากันหลายคนมากๆ นะคะ คนในคริสตจักรนะคะ ก็มาพักผ่อน มาปิ้งหมู มาชิลๆ เนาะ วันเสาร์ก็ไม่มีอะไรทำนะคะ ก็ชวนกันมาพักผ่อนแบบนี้นะคะเพื่อนๆ โอเค เดี๋ยวมาดูบรรยากาศกันเรื่อยๆ นะคะ ครับ นูเอล สวัสดีครับ หนูมาเล่นน้ำสนุกไหมครับ สนุกครับ မုၢ်ဧါ မုၢ်ရၣ်, မုၢ်ရၣ်, မုၢ်ရၣ်နီၤ, ထံဆှံနီၤ, မုၢ်ကထံတဆှံ, မုၢ်ကထံတဆှံ, ထံဆှံတဆှံ, ထံဆှံတဆှံ ထံဆှံဒိၣ်ဆံးလီၤ, နီၤ, ကန့ၣ်ဟဲတုၤန့ၣ် အီၣ်တံၢ်တံၢ်ခီလီၤ နီၢ်မနုၤလီၤ, ထီၣ်က့ၤ, ထီၣ်က့ၤလီၤ, တဘၣ်ဝံၤတဘၣ်ဒီးတၢ်ဂီၤ, Okay, တဘၣ်ဝံၤတဘၣ်ဒီးဘၣ်တၢ်ဂီၤ ဘၣ်ညီမီၢ်တၢ်ဘျါတချုးလၢၤဘၣ်, ညီမီၢ်တၢ်ဘျါတချုးလၢၤနီၤ, အန့ၣ်ခါန့ၣ်ဘၣ်ဒီးတၢ်ဂီၤနီၤ, ဘၣ်ဒီးတၢ်ဂီၤ, Okay, နၤမၤဂီၤတၢ်လီၤ, ลูกชิ้น ลูกชิ้นเสีย ลูกชิ้นเสีย ပှၤကျဲဒ်သိးပှၤညီတဘၣ်တဖိဘၣ်, ไม่ลูกชิ้น အံၤတၢ်ခဲန့ၣ်ဘၣ်ကတုၤ ลูกชิ้นနီၤ, fish ball နီၤ, ကးန့ၣ် မ့ၢ်နၤမၤတၢ်လီၤ, ส้มตำ ส้มตำနီၤ နမၤလၢမၤလၢကီနီၤ, မၤလၢကီန့ၣ် ဘၣ်ကိးဒၣ်လဲၣ်, စကွံစ့, မၤကွံတ့ၢ်နီၤ, တဟံၣ်တဟံၣ်န့ၣ် ကိးဝဲလီၤဆီလီၤစၢ်နီၤ, အန့ၣ်တဂၤမၤတၢ်လဲၣ်, နမၤတၢ်လီၤ, နဟးတကျၢၤလၢၤနု, န့ၣ်မၤဘိလီၤ အဂၤန့ၣ်, အဂၤန့ၣ်ကကးအီၤတၢ်လီၤ, မၤတၢ်ဂၤမံၤဂၤကၢ် နမၤတၢ်လီၤ, တီဖဲ, အဂၤန့ၣ်တီဖဲနီၤ, မၤတီလူၤထံလီၤ, မၤဖိသၣ်ဟီတၢ်လူၤထံလီၤနီၤ, ထံခဲဒၣ်တပီၢ်စီနီၤ ကတီၢ်အဲၣ်ဒိးဝဲကဲဖိ, ဘၣ်ဆ့ၣ်နီၤအီၣ်တၢ်, ตอนนี้ก็จะช่วยกันคนละไม้คนละมือนะคะ นี่ คนที่นี่นะคะ เสียบลูกชิ้นนะคะ เสียบลูกชิ้น เสียบหมูกันไปนะคะ นี่ อันนี้ก็ตัดหญ้าตัด ทำความสะอาดไปนะคะ ส่วนเด็กๆ ก็เล่นค่ะ เด็กๆ ก็เล่นกันไปนะคะ เจสซี่ไปเล่นสิ เจสซี่ไม่เล่นเหรอคะ ไป လဲၤဂဲၤထံ. Wow, ထီညၣ်. တၢ်ဒ်န့ၣ်ညါန့ၣ် ဟဲမၤမနုၤလဲၣ်. တၢ်ဒ်န့ၣ် ကးထီညၣ်နီၤ, တၢ်ဒ်န့ၣ်ညါ. မ့ၢ်ဝဲနီၤ, ဆ့ၣ်နီၤကးထီညၣ်. တၢ်ကိၢ်တၢ်နိလၢထံနံၤထံတၢ်ကိၢ်ဒ်န့ၣ်. ယဟီၣ်ဘူးဒီးမုၢ်န့ၣ်ဒီး တၢ်ကိၢ်သး, တၢ်ကိၢ်သးရၣ်နီၤ. ပကဟဲကွၢ်လံပာ်ဒီးတဘျီနီၤ, ပကဟဲကွၢ်ခဲခဲန့ၣ်ဒီးတၢ်ကၢထီၣ်ဝံၤလီၤ. อันนี้ทำอะไรกันคะ နမၤတၢ်လီၤနီတမံၤ ခရံာ်ဒီးနမၤတၢ်လီၤ. မ့ၢ်ဂၤန့ၣ် အတိၤတပီမုၢ်အမး, နမၤကွၢ်လၢအစ့ဒဲဒိးနၤ, အတုၤဒံး ลูกชิ้น နီၤ. လၢတဂၤန့ၣ် စဲး စကံစ့စ့အီၤန့ၣ်, အကမၣ်ဝဲ ส้มตำ နီၤ, တဂၤန့ၣ် စဲးဝဲရုၢ်ရုၢ်လီၤ. ထီၣ်တဲလံဂၤအံၤ, ကနၤလီၤ, အနၤနၤ, န့ၣ်, လဲၤထံန့ၣ်. ယဲဟီထံန့ၣ် အတၢ်မုာ်မး. โอ้โห จุกตัวลงแล้ว เนี่ย ทำได้ไหม ทำได้ไหมครับ ว้าว ใส่แว่น โอเค ဖိသၣ်န့ၣ် တၢ်မုာ်မးနီၤ. အဝဲန့ၣ်ဟဲလီၤထံ, ခးလီၤယါ ခးလီၤယါ, နမၤတၢ်လီၤ, ယကတိၢ်တၢ်, ကတိၢ်ဒီးဝဲလၢကစတဲဒီးဝဲအီၤမ့ၢ်ခါန့ၣ်, မ့ၢ်စတဲန့ၣ် အတ့လီၤ, ကစၢ်ဆၢန့ၣ် အါမးခဲနီၤ. ဒ်န့ၣ် ယชอบออก အဆံၣ်ဆၢန့ၣ်, အဆံၣ်အဆၢ, တ့လီၤ น้ำตาลปี๊บ န့ၣ် ပှၤကိးလၢထီထံမး, ထီထံ, တမ့ၢ်ထီထံ, မၤမၤ, အတိၢ်ထီထံ, အတိၢ် ส้มตำ ပတၢ်အိၣ်ဒံး မၤနၤအီၤန့ၣ်, နန့ၣ် နကးတၢ်န့ၣ် ဖးအါလံနီၤ. ဝါ, အိၣ်ဒီးဒူလီၤ, အိၣ်ဒီးဒူန့ၣ်, โอ้ ไม่ เกือบหมดเลยนะ แล้วก็พอดีคนนี้ก็ถ่ายวิดีโอไปเรื่อยๆ นะคะ ปิ้งไปเรื่อยๆ นะคะ ตอนนี้บรรยากาศไม่ค่อยได้ใจเลยนะคะ ฝนตกนิดๆ นะคะ นี่ นี่นะคะ เกิดเหตุไม่คาดคิดนะคะ ฝนตกจ้า မူခိၣ်စူၤနီၤ ခဲခဲန့ၣ်န့ၣ် ဒုးမ့ၢ်န့ၣ် ကဘၣ်ဃ့က့ၤတၢ်ကံၢ်ပူၤကံၢ်ညၣ်တၢ် ပှၤတၢ်လီၤခဲလၢာ်နီၤ. တၢ်ဒ်နဟါန့ၣ် ခဲခဲန့ၣ် မူခိၣ်စူၤနီၤ ပဘၣ်က့ၤလီၤဝဲဒၣ်န့ၣ် ဒုးမိၢ်က့ၤတသ့လၢၤဘၣ်. ကိးမုၢ်နံၤန့ၣ် မူခိၣ်တစူၤမးနီၤ ဝဲဒၣ်န့ၣ်. OK, က့ၤက့ၤဆီၣ်တၢ်နီၤ ခဲခဲကကၠီၣ်တၢ်နီၤ နီၤ အနၤန့ၣ်ဝဲကၠီၣ်လၢလီၤ. အံၤနီၤ အံၤကဒိနၤ ပကက့ၤထီၣ်နီၤ. ตอนนี้นะคะ ฝนตกหนักมากเลยนะคะ ตอนแรกคิดว่ามันจะตกแบบเล่นๆ นะคะ ဖါတံၢ်မၤဒ်လီၤ တၢ်ဒ်န့ၣ်, တၢ်န့ၣ် စံးဘျုးယၤ ဘၣ်စံးဘျုးယၤ စံးဘျုးယၤမူခိၣ်စူၤ, မူခိၣ်စူၤ ဘၣ်စံးဘျုးယၤ ကစၢ်စံးဘျုးယၤကမံၤဖး, မ့ၢ် ပဟဲကဲတိၢ်ဒီးခီနံၤဒီးနီၤ, တၢ်န့ၣ် ပဟဲစးဘျိးလီၤကျဲလီၤ, တၢ်တယၢ်န့ၣ် ပဟဲစးဘျိးလီၤနီၤ, ပဟဲကွၢ်လီၤလီၤနီၤ, လီၤန့ၣ်န့ၣ် က့ၤက့ၤလီၤ, အလီၤဆဲးလီၤ, တခါ မုၢ်ကျါနီၤ စံးဘျုးယၤနီၤ, OK, ဒီးထီၣ်လီၤ ဒီးလီၤ နက့ၤက့ၤလီၤ. บรรยากาศไม่เป็นใจจริงๆ นะคะ ตอนนี้ฝนตกหนักมากเลยนะคะเพื่อนๆ ดู ส้มตำของเราก็เต็มไปด้วยน้ำฝนนะคะ ตอนนี้น่าจะกินไม่ได้แล้วนะคะ เดี๋ยวเราจะกลับไปกินที่บ้านกันนะคะ โอเค เรากลับบ้านกัน เราต้องกลับบ้านกันแล้วเนาะ ใช่ ฝนตกอะ เล่นน้ำไม่ได้แล้ว โอเค กลับค่ะ တၢ်တနံၤညါန့ၣ် အမၤကဲစဲးလီၤယနီၢ်ဖိ, ဟါ, နီၢ်မး မၤကဲစးဒ်လီၤအံၤ, ဘၣ်က့ၤက့ၤလၢ မူခိၣ်စူၤငါ မၤတပ့ၤအီၤလၢတနံၤညါန့ၣ်, ကွၢ်အံၤ မူခိၣ်စူၤအါန့ၣ် ပကက့ၤတီကီၢ်လၢသးလၢဒၢနီၤ, က့ၤအီၣ်မ့ၤ က့ၤအီၣ်က့ၤမ့ၤလၢဒၢနီၤ, တနံၤညါန့ၣ် မူခိၣ်စူၤရၢန့ၣ် အိၣ်ဖဲတစ့လၢၤဘၣ်နီၤ. ဘၣ်ဆၣ်ယဒၢဒီးထံကျိဖဲန့ၣ် ကၠီစုတသံဂၤနီၤ, မ့ၢ် တဆၢကတီၢ်ခဲ 10 မံးနံးမး, 10 မံးနံးနီၤ, ပကက့ၤနီၤ, က့ၤတဝံၤဒီး ပကက့ၤအီၣ်မ့ၤလၢန့ၣ်နီၤ. และแล้วเราก็กลับมาถึงบ้านนะคะ ตอนนี้ မၤလီၤ အမၤဆါတၢ်လီၤ, ခဲခဲကဲတုၤဒၢလံနီၤ, နီၢ်မံ, က့ၤအိၣ်က့ၤလၢဒၢတၢ်မၤဆါတၢ်လီၤ, ပိာ်မုၣ်နီၤ, ကိးဒိၣ်မးလီၤ, တၢ်ကိးဂၤ, က့ၤအိၣ်က့ၤလၢဒၢနီၤ, အဝဲဒၣ်န့ၣ်ဒုးက့ၤမၤအိၣ်က့ၤလၢတၢ်လၢဒၢ မ့ၢ်တခါတမ့ၢ်မူခိၣ်စူၤအီၤနီၤ, ပမၤထီၣ် sprinkler လၢဒၢခိၣ်တီအံၤနီၤ, အကဲ ฝนเทียม ကးလီၤလံ, น่าสนุกไหมคะ นั่นนะ အန့ၣ်ကွၢ်အီၤကီၢ်န့ၣ်ဒုး, ဖိသၣ်ကဒုးဂၤနီၤ, တၢ်ပှၢ်ကဆူနီၤ วันนี้ผมเชิญตอนอาหารที่จะเสริมสร้างกำลังของเราและอวยพรที่จะเตรียมอาหารและรับพรจากพระเจ้า เราอธิษฐานขอบคุณพระเจ้า น้อมรับเป็นพระนามพระเยซูคริสต์เจ้า ခဲန့ၣ်အီၣ်မ့ၤနီၤ, အီၣ်မ့ၤနီၤ, အီၣ်မ့ၤလၢဒၢးနီၤ, ကီၢ်ဒီးကမ့ၤနီၤ, กินข้าวก่อนนะคะ โอเค စခဲအံၤနီၤ မူခိၣ်စူၤန့ၣ် စူၤဒိၣ်မးနီၤ, က့ၤတုၤလၢဟံၣ်ဝံၤန့ၣ် အီၣ်မ့ၤဝံၤန့ၣ် မူခိၣ်စူၤပှီၤဖးဒိၣ်နီၤ, ခဲခဲန့ၣ် ဖိသၣ်တကျဲန့ၣ်မံနီၤ လၢဒၢးလၢတၢ်ပျီပူၤနီၤ တဂၤတဂၤနီၤ, မံနီၤက့ၤဒ်နီၤ, အန့ၣ်တၢ်ဘျုးနီၤ လၢနကွၢ်ဒီးပ คลิปวิดีโอ နီၤ, မ်ကစၢ်ယွၤကဆိၣ်ဂ့ၤဘၣ်နၤကိးဂၤဒဲးနီၤ, ก็วันนี้นะคะ บรรยากาศวันศุกร์ของเรา วันเสาร์ของเรานะคะ ก็จะประมาณนี้ค่ะ ขอพระเจ้าอวยพรทุกท่านนะคะ ขอบคุณค่ะ บ๊ายบาย รองเท้า บ๊ายบาย บ๊ายบาย